တနံၤညါအံၤ တၢ်ဂ့ၢ်အခိၣ်သ့ၣ် လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်န့ၣ် တၢ်ဂ့ၢ်လၢအစံးဘၣ်ပှၤ ဂဲၤဆၢထၢၣ်ဆူၣ်ထီၣ်လၢတၢ်မၤတၢ်သးခုကစီၣ် ဂဲၤဆၢထၢၣ်ဆူၣ်ထီၣ်လၢတၢ်မၤတၢ်သးခုကစီၣ်. လံာ်စီဆှံ လံာ်စီၤနဃ့မယၤန့ၣ်န့ၣ် ပထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢအခိၣ်သ့ၣ်အဂ့ၢ်မိၢ်ပှၢ်န့ၣ်န့ၣ် မ့ၢ်ဝဲဒၣ် စီၤနဃ့မယၤ အတၢ်ဂဲၤဆၢထၢၣ် ဒီးဘှီထီၣ်က့ၤဝဲဒၣ် ဝ့ၢ်ယရူၤၡလ့ၣ်အခိၣ်ဒူန့ၣ်လီၤ. တၢ်ကတိၤလၢညါတစဲးဒ်န့ၣ်လီၤ. တၢ်ကတိၤလၢမ့ၢ်ဝဲဒၣ် ဂဲၤဆၢထၢၣ်ဒီးဆူၣ်ထီၣ်န့ၣ် မ့ၢ်ဝဲဒၣ်တၢ်ကတိၤတခါလၢအဒုးဆူၣ်ထီၣ်က့ၤ ပှၤလၢပတဲဒ်မးလၢအဂံၢ်စၢ်ဘါစၢ် ဒီးပှၤလၢအမံခ့မံသပ့ၤသ့ၣ်တဖၣ်အဂီၢ် ဒီးပှၤလၢအကၢၣ်သ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်န့ၣ် တၢ်ကတိၤလၢအမ့ၢ်ဝဲဒၣ် ဂဲၤဆၢထၢၣ် ဒီးဆူၣ်ထီၣ် လၢတၢ်သးခုကစီၣ် အတၢ်ဖံးတၢ်မၤအဂီၢ်န့ၣ်န့ၣ် မူဒါအိၣ်ဝဲဒၣ် လၢပဝဲဒၣ်လၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ပကွၢ်ကဒါက့ၤဝဲဒၣ် စီၤနဃ့မယၤန့ၣ်န့ၣ် အဝဲအိၣ်ဝဲဒၣ်လၢ ကီၢ်လၢအမ့ၢ်ဝဲဒၣ် ကီၢ်ၡူၡၣ်, အဝဲန့ၣ်န့ၣ်အိၣ်ဘၣ်မုာ်မုာ်ခုၣ်ခုၣ်လီၤ. မုၢ်တနံၤလၢ ပှၤယူဒၤဖိသ့ၣ်တဖၣ်ဘၣ်တၢ်စိာ်မၢအီၤလၢ ဘၤဘူၤလိၣ်အဆၢကတီၢ်န့ၣ်န့ၣ် ပှၤမၤဟးဂီၤဝဲဒၣ်ဝ့ၢ်ယရူၤၡလ့ၣ်န့ၣ်န့ၣ် အဝဲဒၣ်အိၣ်ဝဲဒၣ်လၢ ပတဲဒ်မးလၢ ကီၢ်ၡူၡၣ်ဖဲန့ၣ်အဆၢကတီၢ်န့ၣ်န့ၣ် ပတဲဒ်မးလၢတသ့ၣ်ညါတၢ်ဂ့ၢ်တၢ်ကျိၤဘၣ်. မုၢ်တနံၤလၢအဝဲဒၣ်နၢ်ဟူ ဒီးသ့ၣ်ညါဝဲတဘျီဃီန့ၣ်န့ၣ် သးလၢအကဘၣ်မၤဂ့ၤထီၣ်ဝဲဒၣ် ဝ့ၢ်ယရူၤၡလ့ၣ် အတၢ်လီၤပှီၢ်ဝဲန့ၣ်န့ၣ် အိၣ်ဒီး တၢ်သးဆူၣ်တၢ်သးဒူ လၢဝဲဒၣ်ကမၤဝဲဒၣ်န့ၣ်လီၤ. အဃိသတးဒီးပသ့ၣ်ညါဘၣ် လၢခီဖျိလၢအဝဲဒၣ်အတၢ်ဂဲၤဆၢထၢၣ် ဒီးဟ့ၣ်ဆူၣ်ထီၣ်က့ၤဝဲဒၣ် ပှၤယူဒၤဖိသ့ၣ်တဖၣ်အသိးန့ၣ်ဒီး ပထံၣ်ဘၣ်ဝဲဒၣ်လၢတၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. KBC USA အမီထိၣ် တဲဝဲဒၣ်လၢ ပအိၣ်သဝံစုသဝံခီၣ်တသ့ဘၣ်. အခီပညီန့ၣ်န့ၣ် ပဟဲတုၤလၢထံတဘ့ၣ်ကီၢ်တဘ့ၣ်အပူၤ ပမၤဒၣ်ပကစၢ်တၢ်, ပအိၣ်ဒၣ်ပကစၢ်တၢ်, ပတကနၣ်ဃုာ်ပှၤနီတဂၤဘၣ်, ပဘၣ်မၤဒီးပအီၣ်လီၤ. ပမ့ၢ်ပာ်လီၤပသးဒ်န့ၣ်န့ၣ် တၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ် ဒိၣ်ထီၣ်လဲၢ်ထီၣ်ဝဲတသ့ဘၣ်. အဃိသတးဒီးပှၤကွဲးထါလၢအမ့ၢ်ဝဲဒၣ် သရၣ်ဒိၣ် ၡံမိၣ် န့ၣ် ဆၣ်မူန့ၣ်န့ၣ် ပတဲဒ်မးလၢဒီးသရၣ်ဒိၣ်ထံဂ့ၤန့ၣ်န့ၣ် ပာ်ဖှိၣ်ထီၣ်ဝဲ ဒီးကွဲးဝဲအဃိသတးဒီး မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါ ပဝဲဒၣ်သ့ၣ်တဖၣ် လၢပကဘၣ်မ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ် ဒီးမၤသကိးတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. လံာ်ကတိၤဒိအဆၢဖးဒိၣ် 19 အဆၢဖိ 15 စ့ၢ်ကီး ပာ်ဖျါထီၣ်ဝဲဒၣ် ပကၢၣ်တသ့ဘၣ်, ဒီးပတဲဒ်မးလၢပမ့ၢ်ကၢၣ်န့ၣ်န့ၣ် ပတၢ်အိၣ်မူန့ၣ်ကလီၤဝဲ, ပမၤန့ၣ် ပတဲဒ်မးလၢပတၢ်လဲၤထီၣ်လဲၤထီတအိၣ်ဘၣ်. အဃိသတးဒီး ဒ်သိးဒီးတၢ်လဲၤထီၣ်လဲၤထီကအိၣ်အဂီၢ်န့ၣ် မံခ့တဂ့ၤ, ကၢၣ်တဂ့ၤ, ဂဲၤဆၢထၢၣ် ဒီးမၤသကိးန့ၣ်န့ၣ် တၢ်ဒိၣ်ထီၣ်လဲၢ်ထီၣ်ကအိၣ်ဝဲဒၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်အံၤအဖီခိၣ်န့ၣ် ပကမၤလိသကိးဝဲဒၣ် တၢ်နီၤဖးသၢဘီန့ၣ်လီၤ. တၢ်နီၤဖးတၢတဘီ လၢအမ့ၢ်ဝဲဒၣ် ဂဲၤဆၢထၢၣ် မၤသကိးလၢတၢ်သူၣ်အိၣ်သးအိၣ်တက့ၢ်. ဂဲၤဆၢထၢၣ်မၤသကိးလၢတၢ်သူၣ်အိၣ်သးအိၣ်တက့ၢ်. လံာ် 1 ကရံၣ်သူး အဆၢဖးဒိၣ် 3 အဆၢဖိ 9 ပာ်ဖျါထီၣ်ဝဲဒၣ် ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်တဂဲၤဆၢထၢၣ်မၤသကိးတၢ်လၢတၢ်သူၣ်အိၣ်သးအိၣ်ဘၣ်ဒီး တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ်ဒီး မ့ၢ်ဝဲဒၣ်တၢ်လၢအကီ အမဲာ်ညါကဆံးလီၤစှၤလီၤဒီးကဟါမၢ်ဝဲဒၣ်န့ၣ်လီၤ. ပထံၣ်ဘၣ်စ့ၢ်ကီးစီၤနဃ့မယၤ အဝဲဒၣ်အတၢ်အိၣ်မူန့ၣ်န့ၣ် ပထံၣ်ဘၣ်တုၤမ့ၢ်အဝဲဒၣ်နၢ်ဟူဝဲဒၣ် ဝ့ၢ်ယရူၤၡလ့ၣ် ဘၣ်တၢ်မၤဟးဂီၤလံ, အခိၣ်ဒူလီၤပှီၢ်လံ, တြဲၤသ့ၣ်တဖၣ်ဘၣ်တၢ်ဆူကဲၤထီၣ်ကွံာ်လၢမ့ၣ်အူလံ, ဟးဂီၤလံ. ပှၤလၢအကမၤန့ၣ်န့ၣ် ပတဲဒ်မးလၢ ပတဲဒ်မးလၢ မၤဝဲတသ့ဘၣ်, မၤဝဲတညီဘၣ်, ခီဖျိလၢ ပတဲဒ်မးလၢတၢ်ဂ့ၢ်တၢ်ကျိၤအကလုာ်ကလုာ်အဖီခိၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် အဝဲသ့ၣ်အပှၤကဒဲကဒဲဒၣ်လဲာ်န့ၣ်န့ၣ် ကတိၤဒုးဒွဲၣ်လိာ်သး, ဒီး ဟ့ၣ်ဆံ ဟ့ၣ်စှၤလီၤဝဲဒၣ် ပတဲဒ်မးလၢ ပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲဒ်န့ၣ် အိၣ်ဝဲဒၣ်တနီၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်အံၤန့ၣ်န့ၣ် စီၤနဃ့မယၤအိၣ်ဘၣ်မုာ်မုာ်လီၤ. ပမ့ၢ်ကွၢ်လၢအဝဲဒၣ်န့ၣ် ဘၣ်ဆၣ်နာ်က့ လၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် အဝဲဒၣ်အိၣ်ဝဲဒၣ်လၢအကစၢ်အတၢ်ဒၣ်ဝဲန့ၣ်န့ၣ် တသ့လၢၤဘၣ်, ကဘၣ်ဂဲၤဆၢထၢၣ်န့ၣ်လီၤ. အဃိသတးဒီးပာ်ဖှိၣ်ထီၣ်က့ၤအသး, ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢအကမၤသကိးတၢ်ဒီး ကစၢ်ယွၤအစုအိၣ်ဝဲဒၣ်လၢအလိၤ, ဂဲၤဆၢထၢၣ်ပာ်ဆူၣ်ထီၣ်အသး လၢတၢ်မၤသကိးအပူၤတက့ၢ်. အဃိသတးဒီးပထံၣ်ဘၣ်ဝဲဒၣ် အဝဲဒၣ်ဟံးဝဲဒၣ်လံာ်အုၣ်ကီၤလၢစီၤပၤအအိၣ်, ဒီးက့ၤဝဲဒၣ်ဆူ အထံအကီၢ်, ဒီးမၤထီၣ်ဝဲဒၣ်ဝ့ၢ်ယရူၤၡလ့ၣ်ခိၣ်ဒူလၢအလီၤပှီၢ်တ့ၢ်ဝဲဒၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢအဝဲဒၣ်အသူၣ်အိၣ်သးအိၣ် ဂဲၤဆၢထၢၣ်မၤသကိးဝဲဒၣ်အသိးန့ၣ်, ပထံၣ်ဘၣ်ဝဲဒၣ်လၢဝ့ၢ်ခိၣ်ဒူအတၢ်လီၤပှီၢ်အတၢ်ဟးဂီၤန့ၣ်န့ၣ် မၤဝဲဒၣ်ထဲ 52 သီ ဒီးပတဲဝဲဒၣ် တၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိသတးဒီးပကွၢ်ကဒါက့ၤဝ့ၢ်ယရူၤၡလ့ၣ်လၢအဘၣ်တၢ်တ့အီၤလၢစီၤပၤစီၤၡလိၤမိၣ်န့ၣ်န့ၣ်, လံာ်စီဆှံပာ်ဖျါထီၣ်ဝဲဒၣ်ယံာ်ဝဲဒၣ်အနံၣ် 70, အဃိသတးဒီးနံၣ် 70 ဒီး ပတဲဒ်မးလၢပမ့ၢ်ထိၣ်သတြီၤဝဲဒၣ်လၢ 52 သီန့ၣ်န့ၣ် မ့ၢ်ဝဲဒၣ်တၢ်လၢပကဘၣ်ဟ့ၣ်လီၤပသး, ပကဘၣ်မၤနီၢ်နီၢ်န့ၣ်လီၤ. တၢ်သူၣ်ထီၣ်တဖျၢၣ် ပမ့ၢ်တမၤအီၤချ့ချ့, ပမ့ၢ်တသူၣ်အိၣ်သးအိၣ်ဘၣ် ကွၢ်လၢပအဲၣ်ဒိးမၤန့ၣ်န့ၣ်, ဘၣ်သ့ၣ်သ့ၣ်န့ၣ်န့ၣ် ပကဘၣ်မၤဘၣ်လၢအလါတဖၣ်ဒီးအနံၣ်တဖၣ်န့ၣ်လီၤ. ယထံၣ်ဘၣ်ဝဲဒၣ်လၢပှၤသူၣ်ထီၣ်ဝဲဒၣ်တၢ်သူၣ်ထီၣ်တနီၤလၢပအိၣ်တၢ်လီၢ်ဖဲန့ၣ်န့ၣ်, ပထံၣ်ဘၣ်ဝဲဒၣ်အကပာ်ထီၣ်လံ, အကပာ်ထီၣ်လံန့ၣ်န့ၣ် တနွံခံနွံတီၢ်ပူၤန့ၣ် ထီၣ်ဝဲဒၣ်ရူၤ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 ထံဃီန့ၣ်, အခိၣ်ဒူထဲန့ၣ် ဝံၤခဲလၢာ်န့ၣ် ပထံၣ်ဘၣ်ဝဲဒၣ် အိၣ်ဝဲဒၣ်, ဒီးတနီၤနီၤန့ၣ် ထံၣ်ဘၣ်ဝဲဒၣ်လၢအကပၤန့ၣ်ထီၣ်လံ နလဲၤကွၢ်တနွံထီၣ်အကပၤ, နလဲၤတလါလါန့ၣ်န့ၣ် ထီၣ်အကပၤလီၤ. အဃိန့ၣ်န့ၣ် တၢ်လီၤဆီလိာ်သးအိၣ်ဝဲဒၣ်လၢပှၤမၤတၢ်ဖိသ့ၣ်တဖၣ်အဖီခိၣ်န့ၣ်လီၤ. ခီဖျိလၢ တၢ်ဂ့ၢ်တၢ်ကျိၤအဖီခိၣ်, ဒီးခီဖျိလၢကျိၣ်စ့အဖီခိၣ်, ဒီးခီဖျိလၢတၢ်အိၣ်သးအဖီခိၣ်န့ၣ် ကအိၣ်ဝဲလီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢတၢ်သူၣ်ထီၣ်န့ၣ်န့ၣ် ဝံၤဝဲဒၣ်ချ့တနီၤ ဝံၤဝဲဒၣ်ကဘှၢတနီၤန့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးမိၢ်စံးဘၣ်ပဝဲဒၣ် လၢအမ့ၢ်ဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်, ဒ်သိးဒီး တၢ်သးခုကစီၣ် အတၢ်ဒိၣ်ထီၣ်ထီထီၣ်ကအိၣ်အဂီၢ်န့ၣ်န့ၣ် ပကဘၣ်မၤတပယူာ်ဃီလီၤ. ပမၤတၢ် နံၣ်အဝဲန့ၣ် ပတဲဒ်မး ဝံၤဒီးခံလါသၢလါအိၣ်ဒၣ်တၢ် မၤမုာ်မၤ မၤတမုာ်ဆိ, ပမ့ၢ်ပာ်ပသးဒ်န့ၣ်န့ၣ် တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်န့ၣ် တအိၣ်ဘၣ်. အဃိသတးဒီးတၢ်နီၤဖးတၢတဘီလၢအတဲဘၣ်ပှၤ လၢပကဘၣ်မၤသကိးလၢတၢ်သူၣ်အိၣ်သးအိၣ်ပူၤတက့ၢ်. တၢ်တဲဝဲတဘျီ company အိၣ်ဝဲဒၣ်တဖျၢၣ်, အဝဲတ့ထီၣ်ဝဲဒၣ်ခီၣ်ဖံး ပတဲဒ်မးလၢ ဆူအခီၣ်ဖံးဂ့ၤဒိၣ်မး. ဖဲန့ၣ်အဆၢကတီၢ်န့ၣ်န့ၣ် company အခိၣ်နၢ်သ့ၣ်တဖၣ်န့ၣ်န့ၣ် တၢၣ်ပီၣ်သကိးဝဲဒၣ်လၢ လၢကီၢ်ဝဲန့ၣ်အပူၤန့ၣ်န့ၣ် ပှၤတဒီခီၣ်ဖံး, ပှၤဒီခီၣ်ဖံးတအိၣ်နီတဂၤဘၣ်, လၢလၢပှၤတဒီခီၣ်ဖံးလီၤ. အဃိသတးဒီးပမ့ၢ်လဲၤဆါဝဲဒၣ်ပခီၣ်ဖံးလၢကီၢ်ဝဲန့ၣ်န့ၣ် ပကမၤန့ၢ်ဘၣ်ဝဲဒၣ် စ့အါအါဂီၢ်ဂီၢ်န့ၣ်လီၤ. ဖဲန့ၣ်အဆှၢလီၤဝဲဒၣ်ခီၣ်ဖံးအခိၣ်န့ၣ် ပတဲဒ်မးလၢ 5000, 5000 ဖဲန့ၣ်ဆှၢလီၤတဘျီဃီန့ၣ်န့ၣ် ခီဖျိလၢကီၢ်န့ၣ်န့ၣ် ကဆှၢဝဲဒၣ်လၢ ပတဲဒ်မးလၢချံကဘီ မ့တမ့ၢ်ကဘီယူၤန့ၣ် ကအိၣ်ဝဲလီၤ. တၢ်တဲဝဲဒၣ် ပှၤဆှၢလီၤဝဲဒၣ်ခီၣ်ဖံး 5000 န့ၣ်န့ၣ် ပှၤတဂၤလၢအကလဲၤတီခိၣ်ရိၣ်မဲန့ၣ်န့ၣ် အဝဲဒၣ်လဲၤတဘျီဃီ အသးဟးဂီၤလၢာ်ဒီး တဲဝဲဒၣ် company တဖျၢၣ်ဆှၢလီၤယၤလၢပှၤတဒီခီၣ်ဖံး ဒီးယကဘၣ်လဲၤဆါန့ၢ်ပှၤတကျါန့ၣ်ခီၣ်ဖံးကပှ့ၤဧါ. အသးဟးဂီၤ ကိးဝဲဒၣ် phone direct လီၤ. တဲဝဲဒၣ် boss ခီပညီမ့ၢ်ဝဲဒၣ် ပတဲဒ်မးလၢ သုးခိၣ်ဖးဒိၣ်န့ၣ် ဒ်သိးပတဲလၢပကျိာ်ပကၤ အဝဲသုးခိၣ်ဖးဒိၣ်ဧၢ ယမၤတကဲလၢၤဘၣ်. ပှၤတကျါန့ၣ်န့ၣ် ဟ့ၣ်နမၢယဆါခီၣ်ဖံးဒီး အဝဲတဒီခီၣ်ဖံး, ယကမၤန့ၢ်ဒ်လဲၣ်, ယကစးဒ်လဲၣ်. ဖဲန့ၣ်အဆၢကတီၢ်ဒီး သ့ၣ်ခိၣ်တဲအီၤလၢ အန့ၣ်ခါ okay မ့ၢ်တဲဒ်န့ၣ်ဒီး ဟဲက့ၤ ဟဲက့ၤစိာ်က့ၤဒီးခီၣ်ဖံးခဲလၢာ်. ဖဲန့ၣ်ဆၢကတီၢ်န့ၣ်န့ၣ် အဝဲဒၣ်အက့ၤဒီးပာ်တ့ၢ်ခီၣ်ဖံးလီၤ. ပတဲန့ၣ်မးလၢတက့ၤစိာ်ဘၣ်. လၢခံပှၤတဂၤန့ၣ်န့ၣ် တဲဝဲဒၣ် okay ခီၣ်ဖံးလၢဘၣ်တၢ်ပာ်တ့ၢ်အီၤဖဲန့ၣ်န့ၣ် ယကလဲၤကွၢ်စါကွၢ်, ယကလဲၤဆါကွၢ်, ယကလဲၤဃုလ့လၢ်ကွၢ်တၢ်အိၣ်သး. ဖဲန့ၣ်န့ၣ် ဘၣ်တၢ်ဆှၢလီၤကဒီးပှၤမၤတၢ်ဖိ, ခံဂၤတဂၤန့ၣ်ဒီးလဲၤလီၤ. လဲၤတဘျီဃီန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်လဲၤဒီးမ့ၤဒီး ပှၤတကျါန့ၣ်တဒီခီၣ်ဖံးနီတဂၤ. ဖဲန့ၣ်အဆၢကတီၢ်န့ၣ်န့ၣ် အဝဲဒၣ်လဲၤဟးဝဲဒၣ်ဆူပှၤအိၣ်ဒီး ဟ့ၣ်ဝဲဒၣ်တၢ်မၤလိလၢပအိၣ်ဝဲဒၣ်ကီဖဲခိၣ်ဖဲန့ၣ်န့ၣ် ပကဘၣ်ဒီဝဲဒၣ်ခီၣ်ဖံး, ပမ့ၢ်တဒီခီၣ်ဖံးန့ၣ်န့ၣ် တၢ်ကိၢ်ကဘၣ်ဝဲဒၣ်ပခီၣ်န့ၣ် ပတူၢ်တပ့ၤဘၣ်, ပဟးစၢၤအီၣ်ညၣ် ပဟးတခွဲးအီၣ်ညၣ်န့ၣ်န့ၣ် ပမၤတပ့ၤဘၣ်, ခီၣ်ဖံးမ့ၢ်အိၣ်န့ၣ်န့ၣ် ပကမၤ တၢ်န့ၣ်ဆ့ကပ့ၤဝဲ, ဟ့ၣ်ဂံၢ်ဟ့ၣ်ဘါဝဲဒီး အဝဲဒၣ်ဟးဒီပျါဝဲ, ဟးမၤပျါဝဲတဘျီဃီန့ၣ်န့ၣ် နထံၣ်ဧါ, နခီၣ်ဖံးမ့ၢ်အိၣ်န့ၣ်န့ၣ် နခီၣ်န့ၣ် တဘၣ်ဒိဘၣ်ထံးတဘၣ်ဆဲးဝဲဘၣ်န့ၣ် အဝဲဒၣ်တဲမးတကးဘၣ် ဟးယုာ်ဟ့ၣ်တၢ်ဆၢကတီၢ်. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢကီတကီအပူၤန့ၣ်န့ၣ် ပှၤအိၣ်ဝဲဒၣ်ခံကလး, ပှၤအိၣ်ဝဲဒၣ်ခံကလးန့ၣ်န့ၣ် ခီၣ်ဖံးန့ၣ်အိၣ်တ့ၢ်ဝဲဒၣ်လၢပှၤလဲၤပာ်လီၤဆိန့ၣ် အခိၣ် 5000 လီၤ. 5000 အဃိန့ၣ်န့ၣ် တၢ်တလၢဘၣ်. အဃိသတးဒီးတုၤမ့ၢ်လၢပှၤသ့ၣ်တဖၣ်သ့ၣ်ညါဝဲဒၣ်လၢခီၣ်ဖံးအတၢ်ကဲဘျုးလီၤ, ဂ့ၤလီၤအဃိန့ၣ်န့ၣ် မၤစၢၤပှၤလီၤအဃိန့ၣ်န့ၣ် အဝဲဒၣ်ပှ့ၤဝဲဒၣ်ကိးဂၤဒဲးလီၤ. အဃိန့ၣ်န့ၣ် ပှၤခံဂၤတဂၤလၢ ဘၣ်တၢ်ဆှၢလီၤန့ၣ် ကိးက့ၤဝဲဒၣ်ဆူ ဖိလၢ အဝဲဒၣ်အသ့ၣ်ခိၣ်တဲဝဲဒၣ် ဆှၢလီၤအါထီၣ်န့ၢ်ယၤ ခီၣ်ဖံး 15000 တက့ၢ်. ဖဲန့ၣ် ပတဲဒ်မးလၢ အသ့ၣ်ခိၣ်တဂၤန့ၣ် ကမၣ်ကမၣ်ဘၣ်သး ဒီးတဲဝဲဒၣ်ခီၣ်ဖံးဒီး 5000 နမ့ၢ်ဆါမ့ၢ်န့ၢ်ဒီးတၢ်ဘျုးဖးဒိၣ်လီၤ. ဘၣ်ဆၣ်နာ်က့မ့ၢ်ဝဲဒၣ်တၢ်ကမၢကမၣ်လၢဖီခိၣ် ဒီးတဲဝဲဒၣ်နတၢ်န့ၣ်လီၤတံၢ်ဧါ, တဲဝဲဒၣ်လီၤတံၢ်လီၤ. ဖဲန့ၣ်ပတဲလၢဖုၣ် ဖဲန့ၣ်ဆၢကတီၢ်န့ၣ် ဘၣ်တၢ်ဆှၢက့ၤဝဲဒၣ်ခီၣ်ဖံး လၢ 15000, ဖဲန့ၣ်အဆၢကတီၢ်န့ၣ်န့ၣ် ပှၤပှ့ၤဝဲဒၣ်ကိးဂၤဒဲးန့ၣ်လီၤ. တုၤမ့ၢ်ပှၤ ပတဲန့ၣ်မးလၢပှၤမၤတၢ်ဖိခံဂၤတဂၤ ဆါန့ၢ်ဝဲဒၣ်ခီၣ်ဖံးန့ၣ်န့ၣ် အခိၣ်အနၢ်သ့ၣ်တဖၣ်ဒီးအသ့ၣ်ခိၣ်န့ၣ်န့ၣ် ပတြၢၤအီၤဒိၣ်မး ဟ့ၣ်ဂံၢ်ဟ့ၣ်ဘါအီၤဒိၣ်မးန့ၣ်လီၤ. အဃိသတးဒီးတၢ်လၢပမၤလိန့ၢ်လၢပတၢ်အိၣ်မူပူၤန့ၣ် တၢ်လၢအကကဲထီၣ်လိၣ်ထီၣ်ဒ်သိးပမၤကန့ၢ်အဂီၢ်န့ၣ်န့ၣ် ပကဘၣ်ဟ့ၣ်တၢ်ဆၢကတီၢ် ပကဘၣ်မၤလၢတၢ်သူၣ်အိၣ်သးအိၣ်န့ၣ်လီၤ. တၢ်နီၤဖးခံဘီတဘီ တဲဘၣ်ပှၤလၢ ဆူၣ်ထီၣ်လၢတၢ်နာ်ယွၤခီဖျိတၢ်ထုကဖၣ်, ဆူၣ်ထီၣ်လၢတၢ်နာ်ယွၤခီဖျိလၢတၢ်ထုကဖၣ်. လံာ်ရိမ့ၤအဆၢဖးဒိၣ် 12 အဆၢဖိ 12 န့ၣ် ပရူးဘၣ်ကိးဂၤဒဲးလီၤ. အကတၢၢ်န့ၣ်တဲဝဲဒၣ် လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. အဝဲန့ၣ်ဒီးဒ်သိးပကဆူၣ်ထီၣ်ဝဲဒၣ်လၢ ပတၢ်မၤအပူၤန့ၣ်န့ၣ် တၢ်နာ်န့ၣ် မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ်လၢစီၤနဃ့မယၤ အဝဲဒၣ်နာ်ဝဲဒၣ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. အဝဲတချုးလဲၤဝဲဒၣ်လၢစီၤပၤအိၣ်န့ၣ်လီၤ. ဘါထုကဖၣ်ဝဲဒၣ် လၢကလဲၤဃ့ဝဲဒၣ်တၢ်ခွဲးတၢ်ယာ်လၢစီၤပၤအိၣ်န့ၣ်လီၤ. အဃိသတးဒီးလၢတၢ်နာ်ကစၢ်ယွၤအဃိန့ၣ်န့ၣ် အဝဲဒၣ်ဟ့ၣ်လီၤသး ဒီးမၤအဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဒီးခီဖျိလၢတၢ်နာ်အဃိန့ၣ်န့ၣ် တၢ်လၢအကမၤတၢ်န့ၣ် အသးသဟီၣ်န့ၣ်ဆူၣ်ဒိၣ်မး. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲလံာ်စီၤနဃ့မယၤအဆၢဖးဒိၣ် 4 အဆၢဖိ 3 အပူၤန့ၣ် ပထံၣ်ဘၣ်ဝဲဒၣ်ပှၤခံဂၤ လၢအကတိၤဒုၣ်ဒွဲၣ်ဝဲဒၣ်စီၤနဃ့မယၤဒီးပှၤမၤတၢ်ဖိသ့ၣ်တဖၣ် လၢနဘှီထီၣ်တၢ်ချၢသဒံကါန့ၣ်ဒုးဒၣ် ထွံၣ်ဟီၣ်ခိၣ်မ့ၢ်လဲၤယီၤနတၢ်ဒုးဒၣ်လီၤပှီၢ်လၢသ နံၣ်ဘၣ်ဖးလဲဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ် ပှၤသ့ၣ်တဖၣ်န့ၣ်န့ၣ် ကတိၤဒုၣ်ဒွဲၣ်ဟးဂီၤဝဲဒၣ် စီၤနဃ့မယၤ ဒီးပှၤလၢအမၤတၢ်သ့ၣ်တဖၣ်န့ၣ်လီၤ. အဃိသတးဒီး ပထံၣ်ဘၣ်ဝဲဒၣ်ခီဖျိလၢစီၤနဃ့မယၤန့ၣ် အိၣ်ဒီးတၢ်နာ်ယွၤ အိၣ်ဒီးတၢ်ထုကဖၣ်အဃိသတးဒီး တၢ်ကီတၢ်ခဲ မ့ၢ်ဟဲဝဲဒၣ် ကျဲဒ်လဲၣ်ဒ်လဲၣ်နာ်သက့န့ၣ်ဒီး အဝဲဒၣ်အိၣ်ဒီးတၢ်သးဆူၣ် လၢကမၤဂ့ၤထီၣ်က့ၤဝဲဒၣ် ဝ့ၢ်ခိၣ်ဒိလၢအလီၤပှီၢ်န့ၣ်လီၤ. အဃိသတးဒီး တၢ်ထုကဖၣ်န့ၣ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. အဃိသတးဒီး မဟါကပူၤကွံာ်ခံနွံန့ၣ် ပတၢ်အိၣ်ဖှိၣ် ပအိၣ်စ့ၢ်ကီးဒီး ပတၢ်ကွၢ်ကဒါက့ၤ အါတက့ၢ်ပဝဲဒၣ်ခိၣ်နၢ်သ့ၣ်တဖၣ် ပပာ်ဖျါထီၣ်ဝဲဒၣ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. တၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ်န့ၣ် ပတဲဒ်မးလၢပပာ်ဖျါဝဲ, ဘၣ်ဆၣ်နာ်က့ဆံးစၢ်ဝဲ တၢ်လၢပပာ်ဖျါထီၣ်န့ၣ် တဲဝဲဒၣ် ပကမၤဂ့ၤထီၣ်ဆူညါအဂီၢ်လီၤ. အဝဲန့ၣ်မ့ၢ်တၢ်လၢအဂ့ၤလီၤ. တၢ်ဂံၢ်စၢ်ဘါစၢ်လၢပထံၣ်န့ၢ်ဝဲဒၣ်လၢ အိၣ်ဝဲဒၣ်လၢပခရံာ်တၢ်အိၣ်ဖှိၣ်ပူၤ ဆူမဲာ်ညါ နံၣ်လၢအကဟဲန့ၣ်န့ၣ် ပကမၤဂ့ၤထီၣ်သကိးအီၤဒ်လဲၣ်န့ၣ် ပမ့ၢ်သ့ၣ်ညါဝဲဒၣ်ပတၢ်ဂံၢ်စၢ်န့ၣ်န့ၣ် တၢ်ဂံၢ်ဆူၣ်ထီၣ်န့ၣ် ကပိာ်ဝဲဒၣ်ပခံန့ၣ်လီၤ. ဒ်သိးဒီးပမၤတၢ် ပအိၣ်ဒီးတၢ်ဂံၢ်ဆူၣ်အဂီၢ်န့ၣ်န့ၣ် တၢ်အရ့ဒိၣ်ကတၢၢ်န့ၣ် မ်ပကနာ်ကစၢ်ယွၤလၢပသးဒီဖျၢၣ် အိၣ်ဒီးတၢ်ထုကဖၣ်န့ၣ်တက့ၢ်. ထီဘိဒီးယတဲလီၤ KFC ဆီညၣ်န့ၣ်န့ၣ် ပသ့ၣ်ညါဘၣ်ကိးဂၤဒဲး, အိၣ်လၢဝ့ၢ်ကိးဖျၢၣ်ဒဲးကဃၣ်လီၤ. မ့မ့ၢ်ဝ့ၢ်ဒိၣ်န့ၣ်န့ၣ် အိၣ်ဝဲဒၣ်လၢဖျၢၣ်လၢအဆံးသ့ၣ်တဖၣ်လီၤ. ပအိၣ်ဖဲနာ်က့အိၣ်, ဝ့ၢ်လၢဆံးဆံးန့ၣ် ပဝ့ၢ်နာ်က့အိၣ်. အဃိန့ၣ်န့ၣ် ဘၣ်မနုၤဃိလၢ KFC န့ၣ်န့ၣ် ဘၣ်ရၤလီၤပသံသးလၢဟီၣ်ခိၣ် မဲာ်ဖံးခိၣ်ဒီးကီၢ်အမဲရကၤန့ၣ်န့ၣ် အိၣ်ညါဒီဒူၣ်လဲၣ်န့ၣ်န့ၣ် ပသ့ၣ်ညါဘၣ်ပဝဲဒၣ် ဒ်ယတဲတ့ၢ်လၢအပူၤကွံာ်အသိးန့ၣ်လီၤ. ဖုသးပှၢ်လၢအခးဆူၣ်တဂၤန့ၣ်န့ၣ် ပသ့ၣ်ညါဘၣ် အဝဲဒၣ်အဂ့ၢ်န့ၣ်န့ၣ် ဒ်သိးဒီးဆီညၣ် အဝဲန့ၣ်န့ၣ် ကဆါဘၣ်ဝဲအဂီၢ်န့ၣ်န့ၣ် အဝဲဒၣ်ကဘၣ်မၤဝဲဒၣ်ဆီညၣ်လၢအကၠီၣ်န့ၣ်န့ၣ် ဒုးအိၣ်ထီၣ်ဝဲဒၣ်အကလုာ်သ့ၣ်တဖၣ်လၢအကယၤလီၤ. ဒီးပကဘၣ်စါကွၢ်ဝဲဒၣ်လၢအကထိလီၤ. တၢ်တဲဝဲဒၣ်လၢအဝဲဒၣ်မၤသီဆၢကတီၢ် ဒ်သိးဒီးအတၢ်တိာ်ကလၢထီၣ်ပှဲၤထီၣ်အဂီၢ်န့ၣ်န့ၣ် ကၠီၣ်ဝဲဒၣ်ဆီညၣ်ဝံၤန့ၣ်န့ၣ် ဟးဒုးအီၣ်ဝဲဒၣ်အသမုသကိး, ဒုးအီၣ်ဝဲဒၣ်အဟံၣ်ဖိဃီဖိ, ဒီးဒုးအီၣ်ဝဲဒၣ်ပှၤအါဂၤ, ပှၤအါဂၤဒီးပှၤအါဂၤဒီးတၢ်ကတိၤအါမံၤလီၤတဲအီၤ, ဒီးနဆီညၣ်ခါတဘဲဒီးနအိၣ်ပသံလီၤ နတၢ်တိာ်လၢနကရၤလီၤလၢ ဟီၣ်ခိၣ်အမဲာ်ဖံးခိၣ်န့ၣ်န့ၣ် နကမၤဒ်လဲၣ်. ဖဲန့ၣ်န့ၣ် အဝဲန့ၣ် ယဆိကမိၣ်လီၤမး သးကဟးဂီၤသ့သ့, ဘၣ်ဆၣ်နာ်က့န့ၣ်န့ၣ် တတ့ၢ်စၢ်လီၤဂံၢ်ဘါဘၣ်, ကၠီၣ်ဝဲ, ဃုကျဲ, သ့ၣ်ညါ, ဃုသ့ၣ်ညါဝဲဒၣ် ဆီညၣ်အံၤန့ၣ်န့ၣ် ပှၤအီၣ်ဝဲန့ၣ်ကဝံၤအဂီၢ်န့ၣ် ယကဘၣ်မၤဒ်လဲၣ် ယကဘၣ်ကၠီၣ်ဒ်လဲၣ်န့ၣ်န့ၣ် ဃုသ့ၣ်ညါဝဲဒၣ်. အဃိန့ၣ်န့ၣ် ပထံၣ်ဘၣ်လၢခံန့ၣ်န့ၣ် ခီဖျိလၢအဝဲဒၣ်အတၢ်ဂုာ်ကျဲးစၢး အတၢ်ပာ်ဆူၣ်အသး, အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ခီပနံၣ်န့ၣ် ရၤလီၤသးလၢဟီၣ်ခိၣ်မဲာ်ဖံးခိၣ်န့ၣ်လီၤ. အဃိသတးဒီးမ့ၢ်စ့ၢ်ကီး တၢ်တခါလၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢပကမၤခရံာ်အတၢ်သးခုကစီၣ်တၢ်ဖံးတၢ်မၤန့ၣ် တၢ်ကီတၢ်ခဲဒ်ပကကွၢ်ဆၢၣ်မဲာ်, ပကကွၢ်ဆၢၣ်မဲာ်ဒီးပှၤတၢ်ဒုၣ်ဒွဲၣ်လီၤ. ဘၣ်ဆၣ်နာ်က့န့ၣ် ပမ့ၢ်အိၣ်ဒီးတၢ်နာ်အဂၢၢ်အကျၢၤလၢကစၢ်ယွၤအပူၤ, ပမ့ၢ်အိၣ်ဒီးတၢ်ထုကဖၣ်န့ၣ် ပလဲၤခီဖျိသ့ဝဲဒၣ်န့ၣ်လီၤ. တၢ်နီၤဖးသၢဘီတဘီ, ဒီးအကတၢၢ်တဘီ တဲဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ပဝဲဒၣ်, မ့ၢ်ပဝဲပမူပဒါလီၤ. တၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ပဝဲဒၣ်ပမူပဒါလီၤ. တၢ်ဂ့ၢ်လၢအတဲဘၣ်ပှၤန့ၣ်န့ၣ် ပကဘၣ်ဂဲၤဆၢထၢၣ်, ဒီးပကဘၣ်ဆူၣ်ထီၣ်, တၢ်အခိၣ်သ့ၣ်န့ၣ်မ့ၢ်တၢ်မနုၤလဲၣ်, တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီးမ့ၢ်ဝဲဒၣ်မူဒါ လၢပဝဲဒၣ်သ့ၣ်တဖၣ် လၢပကဘၣ်မၤအီၤန့ၣ်လီၤ. လံာ်မးသဲ အဆၢဖးဒိၣ် 28 အဆၢဖိ 19 ဒီး 20 န့ၣ် ဒ်ယဖးဖျါထီၣ်ဒံးမုၢ်ကၢၢ်အသိး, အဝဲအံၤန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် တချုးလၢအက့ၤထီၣ်ဆူမူခိၣ်ဒံးဘၣ်ဒီး မၢလိာ်ဝဲဒၣ်အပျဲၢ်အဘီၣ် လၢကဘၣ်မၤတၢ်သးခုကစီၣ်န့ၣ်လီၤ. အဃိသတးဒီးမ့ၢ်စ့ၢ်ကီးတၢ်လၢအမၢလိာ်ပဝဲဒၣ်သ့ၣ်တဖၣ် လၢပကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢအမၤသကိးဝဲဒၣ် တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီး တၢ်လၢယတဲန့ၣ်ထီဘိလီၤ. တၢ်လၢတၢ်သးခုကစီၣ်ပမ့ၢ်တဲန့ၣ်န့ၣ် အကျိာ်ကွၢ်အိၣ်အါမး, လၢအကျါန့ၣ် တၢ်သးခုကစီၣ်န့ၣ် ပသးပ့ၤနီၣ်တသ့န့ၣ်မ့ၢ်ဝဲဒၣ် တၢ်မၤဂ့ၤမၤစၢၤန့ၣ်လီၤ. တၢ်မၤဂ့ၤမၤစၢၤန့ၣ်န့ၣ် ပမၤဂ့ၤတၢ် ပမၤဘူၣ်တၢ် လံာ်စီဆှံပာ်ဖျါထီၣ်ဝဲဒၣ် ပမ့ၢ်မၤဂ့ၤတၢ် ပမ့ၢ်မၤဘူၣ်တၢ်န့ၣ်န့ၣ် ခီဖျိလၢပတၢ်မၤဂ့ၤ ပတၢ်မၤဘူၣ်န့ၣ်န့ၣ် ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးပှၤတနီၤနီၤန့ၣ် စံၣ်တဲၤတဲလီၤတၢ်သ့, တဲတၢ်သ့, သးဝံၣ်တၢ်သ့, မၤဝဲလီၤ. မၤဝဲလၢာ်ဂံၢ်လၢာ်ဘါလီၤ. ပှၤတနီၤနီၤတၢ်သ့ၣ်တဖၣ်န့ၣ် မၤဝဲတသ့ဘၣ်. ဘၣ်ဆၣ်သနာ်က့ဆီၣ်ထွဲဝဲဒၣ်လၢတၢ်မၤဘူၣ်မၤတီၢ်, အဝဲအံၤန့ၣ်မ့ၢ်စ့ၢ်ကီးဝဲဒၣ်တၢ်သးခုကစီၣ်တၢ်မၤန့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ ပအိၣ်ဒီးတၢ်မၤဂ့ၤမၤစၢၤန့ၣ်န့ၣ် ကစၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး မ်ပကမ့ၢ်သကိးပှၤသ့ၣ်တဖၣ်လၢ မၤသကိးခရံာ်အတၢ်သးခုကစီၣ်အတၢ်ဖံးတၢ်မၤ လၢတၢ်သူၣ်ဆူၣ်သးဆူၣ် လၢတၢ်သူၣ်အိၣ်သးအိၣ် လၢတၢ်နာ်ယွၤအပူၤန့ၣ်တက့ၢ်. ဖုသရၣ်ဒိၣ်မူလၢၢ် အဝဲဒၣ် လဲၤဝဲဒၣ်လၢကီၢ်အမဲရကၤဖဲအံၤအဆၢကတီၢ်န့ၣ်န့ၣ် ပသ့ၣ်ညါဘၣ်အဝဲဒၣ်လဲၤအဆၢကတီၢ်န့ၣ်န့ၣ် ပတဲဒံးမးလၢအဝဲလဲၤဘါဝဲဒၣ် တၢ်လၢသရိာ်တဖျၢၣ်ပူၤ အဝဲတဲကလိာ်ဝါဒီးတဘၣ်အါဘၣ်နာ်က့နၢ်ပၢၢ်ဝဲ, ဖဲအကြၢးဒုးတဲဘၣ်ဝဲ, တဲသကိးတၢ်ဒီးကလိာ်ဝါန့ၣ် တဲဝဲဒၣ်ဒ်အံၤ, တဲဝဲဒၣ် လၢညါန့ၣ်န့ၣ် ပတချုးဒိးန့ၢ်ဘၣ်ဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤန့ၣ်န့ၣ် သုဟဲစိာ်န့ၢ်ပှၤန့ၣ်န့ၣ် ပဒိးန့ၢ်ဘၣ် အဃိသတးဒီးမ့ၢ်တၢ်သူၣ်ခုသးခုန့ၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် ကလိာ်ဝါန့ၣ်တဲအီၤစ့ၢ်ကီး, မုၢ်ကအိၣ်ဝဲတနံၤန့ၣ်န့ၣ် သုဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် သုကဘၣ်ဟဲဟ့ၣ်က့ၤစ့ၢ်ကီးတၢ်အဘူးအလဲန့ၣ်လီၤ. ပာ်ဖျါထီၣ်ဝဲဒၣ်လၢ အပူၤကွံာ်န့ၣ်န့ၣ် ပတသ့ၣ်ညါဝဲဒၣ် ကစၢ်ယွၤ ပတမၤန့ၢ်ဘၣ်ဝဲဒၣ်တၢ်သးခုကစီၣ်အဃိန့ၣ်န့ၣ် ပတဲဒံးမးလၢ ပတသ့ၣ်ညါနီတမံၤဘၣ်. မုၢ်တနံၤလၢပသ့ၣ်ညါလံ တၢ်လၢပသ့ၣ်ညါသ့ၣ်တဖၣ်န့ၣ်န့ၣ် ပကဘၣ် ဟ့ၣ်ခီဟ့ၣ်နီၤလီၤက့ၤဝဲဒၣ်န့ၣ်လီၤ. အဃိသတးဒီးပသ့ၣ်ညါဘၣ်ကီၢ်အမဲရကၤအပူၤန့ၣ်န့ၣ် မ့ၢ်ဝဲဒၣ် ခရံာ်ဖိထံကီၢ်လီၤ. ဘၣ်ဆၣ်နာ်က့ ပမ့ၢ်ကွၢ်ကဒါက့ၤ ပစိၤပဆၢကတီၢ်ခဲအံၤန့ၣ် တၢ်လၢ သူၣ်လၢသးတခီန့ၣ်န့ၣ် မ့ၢ်တၢ်လၢအလီၤစှၤဒိၣ်မး, မ့မ့ၢ်တၢ်လၢကူၣ်ဘၣ်ကူၣ်သ့လၢနီၢ်ခိတခီန့ၣ် အါအါအါတလၢကွံာ်အခၢၣ် လၢပကဘၣ်ထဲက့ၤပဖိ. အဃိန့ၣ်န့ၣ် လၢသူၣ်ဂ့ၢ်သးကျိၤန့ၣ်န့ၣ် ကစၢ်ယွၤ ဟ့ၣ်ပှၤတၢ်ဆၢကတီၢ် လၢပစိၤပဆၢကတီၢ်ခဲအံၤ လၢပကဘၣ်မၤအီၤန့ၣ်လီၤ. အဃိသတးဒီးပှၤကညီဟဲတုၤလၢ ကီၢ်အမဲရကၤပူၤဝံၤအလီၢ်ခံန့ၣ်န့ၣ် ပသ့ၣ်ညါဘၣ်လၢ တၢ်အိၣ်ဖှိၣ်န့ၣ်န့ၣ် ပတဲဒံးမးလၢတအိၣ်ဘၣ်. ဘၣ်ဆၣ်နာ်က့ ခီဖျိလၢ ခိၣ်နၢ် သရၣ်သမါသ့ၣ်တဖၣ်အတၢ်ဂုာ်ကျဲးစၢးအဃိန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပ KBC USA န့ၣ်န့ၣ် အတၢ်အိၣ်ဖှိၣ်ဝဲဒၣ်လၢ 100 ဘျဲၣ်လံ. အဃိသတးဒီး အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးဒီး တၢ်သးခုကစီၣ်တၢ်ဖံးတၢ်မၤန့ၣ် ကစၢ်ယွၤဟ့ၣ်ပှၤတၢ်လၢ်တဂၤတမံၤတဂၤတမံၤန့ၣ်န့ၣ် ပမ့ၢ်ပာ်ဖှိၣ်မၤသကိးအီၤန့ၣ်န့ၣ် ကစၢ်ယွၤ အတၢ်သးခုကစီၣ်တၢ်ဖံးတၢ်မၤန့ၣ် ကဝါဝဲဒၣ်ဟီၣ်ခိၣ်ဒ် ကစၢ်ယ့ၣ်ၡူးခရံာ်မၢလိာ်ပှၤအသိးန့ၣ်လီၤ. ပထံၣ်ဘၣ်ဝဲဒၣ် ပှၤတၢ်မၢဖိ 12 ဂၤအကျါန့ၣ်န့ၣ် အတၢ်ကူၣ်ဘၣ်ကူၣ်သ့လီၤဆီလိာ်သးအိၣ်, ဒီးပတဲဒံးမးလၢအတၢ်သ့တၢ်ဘၣ်လီၤဆီအိၣ် လၢအကျါယအဲၣ်ဒိးတဲပှၤတဂၤအဂ့ၢ်န့ၣ်လီၤ. စီၤအၤဒြ့ ကိၤလၤဝါကိးဝဲဒၣ်လၢ Andrew အဝဲန့ၣ်န့ၣ် အဝဲဒၣ်အဂ့ၢ်အကျိၤန့ၣ်န့ၣ် ပတဲဒံးမးလၢတဖျါဒိၣ်ဒိၣ်မုၢ်မုၢ်လၢ ပှၤတၢ်မၢဖိသ့ၣ်တဖၣ်အကျါဘၣ်. ဘၣ်ဆၣ်နာ်က့အတၢ်မၤဂ့ၤသ့ၣ်တဖၣ်န့ၣ် ပတဲဒံးမးလၢလံာ်စီဆှံယၢၤထီၣ်ဝဲဒၣ် ပထံၣ်ဘၣ်ဝဲဒၣ်ဖဲ လံာ်ယိၤဟၣ်အဆၢဖးဒိၣ် 6 အဆၢဖိ 8 ဒီး 9 န့ၣ်န့ၣ် ကစၢ်ယ့ၣ်ၡူးခရံာ်ဖဲလၢအဝဲဒၣ် ပတဲဒံးမးလၢစံၣ်တဲၤတဲလီၤတၢ်လၢ ပှၤမုၢ်ကနၢအဆၢကတီၢ်န့ၣ်န့ၣ် ပတဲဒံးမးလၢပှၤအိၣ်ဒီဒူၣ်လီၤ. ပှၤအိၣ်ဝဲဒၣ် 5000 အဘျဲၣ်, ယဆိကမိၣ်ကအိၣ်ဒီဒူၣ်လီၤ. 5000 န့ၣ်န့ၣ် လဲၤလဲၤလၢပှၤပိာ်သၣ်ခွါလၢဖိဒံဖိသၣ်ပိာ်မုၣ်သ့ၣ်တဖၣ်ဒံးဘၣ်. အဃိန့ၣ်န့ၣ် ပှၤဒီဒူၣ်လီၤ. ဖဲန့ၣ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်အဘျဲၣ်န့ၣ် ဟဲတဲဝဲဒၣ်ကစၢ်ယ့ၣ်ၡူးခရံာ်, နစံၣ်တဲၤတဲလီၤတၢ်န့ၣ် တၢ်ခံးလံ, ပတဲလၢပကျိာ်ပကျါန့ၣ် အဃိန့ၣ်မုၢ်ဟါလီၤလံ, အဝဲသ့ၣ်လီၤဘဲလံ, တချုးလၢတၢ်ခံးဒံးဘၣ်ဒီး ပကပျဲက့ၤအီၤ. ဖဲန့ၣ်ကစၢ်ယ့ၣ်ၡူးခရံာ်တဲအီၤ, ပကဘၣ်ဒိအီၣ်တၢ်ဝံၤမးပျဲက့ၤသၢ. ဖဲန့ၣ်အပျဲၢ်န့ၣ်တဲဝဲဒၣ်, တၢ်တအိၣ်နီတမံၤဘၣ်. ပှၤအဝဲအံၤ, ပှၤနီၣ်ဂံၢ်အဝဲအံၤန့ၣ်န့ၣ် ဒ်သိးကအီၣ်တၢ်ကဘျဲအဂီၢ်န့ၣ်န့ၣ် ကဘၣ်မ့ၢ် denarii 200. အဝဲန့ၣ်န့ၣ် denarii 200 န့ၣ်န့ၣ် လၢစိၤဖဲန့ၣ်န့ၣ် နမၤတၢ်တသီမးနန့ၢ်ဘၣ် denarii တဘးလီၤ. အဃိန့ၣ်န့ၣ် 200 န့ၣ်န့ၣ် ပတဲဒံးမးလၢနဘၣ်မၤတၢ်အသီ 200 န့ၣ်, အဃိန့ၣ်န့ၣ် ပတဲဒံးမးလၢနကဘၣ်မၤန့ၢ်ဝဲဒၣ်စ့အါအါဂီၢ်ဂီၢ်န့ၣ်န့ၣ် ကမ့ၢ်ဝဲဒၣ်တၢ်လၢအကီလီၤ. ဘၣ်ဆၣ်နာ်က့န့ၣ်လၢ တဲဝဲဒၣ်လဲၤဃုသ့ၣ်ညါဝဲဒၣ်မ့ၢ်တၢ်အအိၣ်တမံၤမံၤဧါ. ဖဲန့ၣ်အဆၢကတီၢ်ပှၤဃုသ့ၣ်ညါလီၤ. လၢအကျါန့ၣ်ဘၣ်တၢ်သးပ့ၤနီၣ်တသ့န့ၣ်မ့ၢ်ဝဲဒၣ်စီၤအၤဒြ့လီၤ. စီၤအၤဒြ့န့ၣ်န့ၣ် အဝဲဒၣ် လဲၤဃုဝဲဒၣ်ကိၣ်တဘျီဃီန့ၣ် ထံၣ်ဝဲဒၣ်န့ၣ်န့ၣ် လဲၤဒီးတဲဝဲဒၣ်ကစၢ်ယ့ၣ်ၡူးခရံာ်လၢ ပှၤဖိသၣ်အကိၣ်ဝဲန့ၣ်န့ၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. အဝဲန့ၣ်န့ၣ် အဝဲဒၣ်လဲၤပာ်ဖျါထီၣ်ဝဲဒၣ် တၢ်လၢအမၤသ့န့ၣ်န့ၣ် လဲၤပာ်ဖျါထီၣ်လဲၤတဲဝဲဒၣ်ကစၢ်ယ့ၣ်ၡူးခရံာ်ထဲန့ၣ်လီၤ. အဃိန့ၣ်န့ၣ် ပသ့ၣ်ညါဘၣ်လၢ ခီဖျိလၢကစၢ်ယ့ၣ်ၡူးခရံာ် အတၢ်မၤလီၤလးအဃိန့ၣ်န့ၣ် ပှၤအီၣ်ဝဲဒၣ်ကိၣ် ဒီးညၣ်န့ၣ်န့ၣ် ပတဲဒ်မးလၢအီၤလၢအီၤဘျဲဘျဲလီၤ. အဃိသတးဒီးတၢ်လၢယအဲၣ်ဒိးစံးန့ၣ်န့ၣ် စီၤအၤဒြ့ အဝဲဒၣ် တဲဝဲဒၣ် ပတဲဒ်မးလၢမၤတၢ်ဂုၤဂၤ တသ့အါအါဘၣ်ဆၣ်နာ်က့န့ၣ်န့ၣ် တၢ်လၢအမၤသ့လဲၤစိာ်ဝဲဒၣ်ကိၣ် ဒီးညၣ် ဒီးတဲဝဲဒၣ် ကိၣ်ဒီးညၣ်အိၣ်ဝဲအံၤလီၤန့ၣ်န့ၣ် ပထံၣ်ဘၣ်ဝဲဒၣ်လၢလံာ်စီဆှံပာ်ဖျါထီၣ်ဝဲဒၣ်. အဃိန့ၣ်န့ၣ် ပှၤတနီၤနီၤန့ၣ် ကအိၣ်ဒီးတၢ်လၢ်လၢအစှၤ ဒီးကသူၣ်ဆံးသးဆံးလီၤ. ယမၤတသ့ဘၣ် လၢခရံာ်တၢ်အိၣ်ဖှိၣ်ပူၤ တဲတၢ်သးခုကစီၣ် တၢ်ဖံးတၢ်မၤလၢဟီၣ်ခိၣ်မဲာ်ဖံးခိၣ်တဂ့ၤ, လၢတၢ်အိၣ်ဖှိၣ်န့ၣ်ပူၤန့ၣ် ယမၤတသ့ဘၣ်. ပကဆိကမိၣ်လီၤပသးဒ်အံၤသ့ၣ်သ့ၣ်, ပကသ့ၣ်နီၣ်ထီၣ် ကစၢ်ယ့ၣ်ၡူးခရံာ်အပျဲၢ်အကျါလၢအမ့ၢ်ဝဲဒၣ်စီၤအၤဒြ့န့ၣ်န့ၣ် မၤသ့တၢ်မနုၤလဲၣ်န့ၣ်န့ၣ်, တၢ်လၢပမၤသ့န့ၣ်န့ၣ် ယွၤအလၤကပီၤဖျါထီၣ်ဝဲဒၣ်န့ၣ်လီၤ. တၢ်သးဝံၣ် လၢပသးဝံၣ်မုၢ်ကၢၢ်န့ၣ်န့ၣ် တဲဝဲဒၣ်ပကဘၣ်ဂဲၤထၢၣ် ဒီးပကဘၣ်ထုးဂံၢ်ထုးဘါ, ပကဘၣ်မၤတၢ်ဆူညါအဂီၢ်န့ၣ်လီၤ. အဃိသတးဒီးပဟ့ၣ်ဂံၢ်ဟ့ၣ်ဘါလိာ်သကိးသး ပမၤဒ်လံ, ပကဂဲၤဆၢထၢၣ် ဒီးပကစူၢ်ထီၣ်, ဒီးပကမၤတုၤလၢတၢ်လၢတၢ်ပှဲၤတဆံန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှဲၤဒၣ်ကိးဒံးနၤန့ၣ်တက့ၢ်.